Hello ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် လါ January 31 သီနီၤ, January အလီၢ်ခံကတၢၢ်တသီ, မ့ၢ်ဝဲဒၣ် Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ် ကညီတၢ်ပၢၢ်ဆၢပှဲၤထီၣ်ဝဲဒၣ် 73 ဝီတဝီနီၤ. ကညီတၢ်ပၢၢ်ဆၢ Karen Revolution အဝဲန့ၣ်နီၤ ပှဲၤထီၣ်ဝဲဒၣ် 73 ဝီလံနီၤ. ဒီးပမ့ၢ်ကွၢ်ကဒါက့ၤဝဲဒၣ် တၢ်ပၢၢ်ဆၢဝဲအံၤန့ၣ်နီၤ အနံၣ်ယံာ်လါအါဒိၣ်မးနီၤ, 73 နံၣ်နီၤ, 73 နံၣ်ဝဲအံၤန့ၣ်နီၤ ပှၤလၢနီၤ ခိၣ်နၢ်သ့ၣ်မတၤသ့ၣ်နီၤ သူၣ်က့သးပှၢ်သ့ၣ်လၢအအိၣ်မူတ့ၢ်ဒ်န့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ အိၣ်ဒံးဝဲဒၣ်လံလီၤနီၤ. စးထီၣ်လၢတၢ်ပၢၢ်ဆၢကဲထီၣ်ဒီးတုၤလၢခဲအံၤနီၤ တကးဒံးဘၣ်န့ၣ်နီၤ ပပှၤကမျၢၢ်ဒၣ်ဝဲနီၤ လၢအဘၣ်ဃ့ၢ်မှံဟးဖျိးဝဲဒၣ်နီၤ လၢတၢ်ဒုးတၢ်ယၤအဃိနီၤ လၢအနံၣ်သ့ၣ်တဖၣ် လၢအဆံသ့ၣ်တဖၣ်ဆံန့ၣ်နီၤ အိၣ်စ့ၢ်ကီးဝဲဒၣ်လီၤနီၤ. ဘၣ်ဆၣ်ဒီးမုၢ်တနံၤညါအံၤန့ၣ်နီၤ မ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ်နီၤ တၢ်ပၢၢ်ဆၢနီၤ စးထီၣ်ဝဲဒၣ်လၢ စးထီၣ်အခီၣ်ထံးကတၢၢ်တနံၤဒီးတုၤလၢခဲအံၤန့ၣ်နီၤ 73 ဝီလံနီၤ. ဒီးအဆိကတၢၢ်န့ၣ်နီၤ ယအဲၣ်ဒိးဖးဒုးနၢ်ဟူဝဲဒၣ် KNU ပၢၤလီၢ်ဆ့ၣ်နီၤအလံာ်ဟ့ၣ်ယုၢ် လၢကညီတၢ်ပၢၢ်ဆၢပှဲၤထီၣ်ဝဲဒၣ် 73 ဝီတဝီဝဲအံၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝဲၤလီၢ်ခိၣ်သ့ၣ် ကီၢ်သူလ့ၤ ကညီဒီကလုာ်တၢ်ပၢၢ်ဆၢပှဲၤထီၣ် 73 နံၣ်အမုၢ်နံၤ KNU ကညီဒီကလုာ်စၢဖှိၣ်ကရၢ ကရၢခိၣ်သုးခိၣ်ကျၢၢ်ဒိၣ်စိ စီၤမူတူစ့ဖိအလံာ်ဟ့ၣ်ယုၢ် မံၤသီကညီနံၣ် 2761 နံၣ် သလ့ၤလါဘၢ 8 နံၣ် 2022 နံၣ် လါယနူၤအါရံၤ 31 သီ ပပှၤကလုာ်ကညီဖိခဲလၢာ်သ့ၣ်သုဧၢ, အဲၣ်ကလုာ်ပှၤပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, တနံၤအံၤ ကညီဒီကလုာ်တၢ်ပၢၢ်ဆၢပှဲၤထီၣ် 73 နံၣ်အနံၤန့ၣ်လီၤ. ကညီကလုာ်အတၢ်စံၣ်စိၤတဲစိၤအပူၤ မ့ၢ်တၢ်ဆိကတၢၢ်တဘျီလၢ ကညီကလုာ်တဖၣ်ပာ်ဖှိၣ်ထီၣ်အသးဃူဃူဖိးဖိး ဒီးနုာ်လီၤဆူစုကဝဲၤတၢ်ဒုးပၢၢ်ဆၢလၢ ကညီဒီကလုာ် ကထူၣ်ဖျဲးထီၣ်ဝဲလၢတၢ်ဆီၣ်တံၢ်မၤနၢၤ ကအိၣ်ဒီးတၢ်သဘျ့ တၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးခွဲးယာ်အဂီၢ်န့ၣ်လီၤ. ဖဲကညီဒီကလုာ်တၢ်ပၢၢ်ဆၢပှဲၤထီၣ် 73 နံၣ်အမုၢ်နံၤအံၤ ယဟ့ၣ်ထီၣ်တၢ်ယူးယီၣ် ဒီးပာ်လၤပာ်ကပီၤ ကညီဒီကလုာ်ခိၣ်နၢ်သိၣ်ဒူ ဒီးပပှၤကလုာ်ထံဖိကီၢ်ဖိကမျၢၢ်ခဲလၢာ် လၢအဟ့ၣ်လီၤသးသမူသွံၣ်ထံက့ၢ်ဂီၤ ဂံၢ်ဘါဒီးတၢ်စုလီၢ်ခီၣ်ခိၣ် လၢပှၤကလုာ်ဒီးထံကီၢ်အဂီၢ် လၢတၢ်ဂဲၤလိာ်ဒီးတကတီၢ်ညါအပူၤန့ၣ်လီၤ. တကတီၢ်ဃီ ယဆၢဂ့ၤဆၢဝါကညီဒီကလုာ်ခိၣ်နၢ်သိၣ်ဒူ အဲၣ်ကလုာ်ပှၤပၢၢ်ဆၢတၢ်ဖိ ဒီးပပှၤကလုာ်ထံဖိကီၢ်ဖိခဲလၢာ် လၢကပှဲၤဒီးတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်လီၤ. လၢကညီဒီကလုာ်အတၢ်စံၣ်စိၤတဲစိၤဒီးတကတီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒီးတၢ်ဆီၣ်တံၢ်မၤနၢၤ, တၢ်မၤတရီတပါ, ဒီးတၢ်မၤသံမၤဝီအကလုာ်ကလုာ် လၢကလုာ်ဒိၣ်စိသနူ ဒီးလၢကလုာ်ဒိၣ်စိသနူဖိတဖၣ်အဃိန့ၣ်လီၤ. ကညီဖိတဖၣ်ဒ်သိးကအိၣ်မူဘၣ်ဝဲ ဒ်ပှၤတကလုာ်အဂီၢ်န့ၣ် မုၢ်လၢ်ဝဲလၢကအိၣ်ဒီးအထံအကီၢ်လီၤလီၤဆီဆီတကီၢ် လၢပၢဆှၢတီခိၣ်ရိၣ်မဲ ဒီးသူၣ်ထီၣ်အဘူၣ်အတီၤဒၣ်ဝဲလၢတၢ်သဘျ့အပူၤန့ၣ်လီၤ. လၢတၢ်မၤလၢပှဲၤကညီဒီကလုာ်အတၢ်ပညိၣ်ကွၢ်စိအဂီၢ်န့ၣ် ကညီဖိတဖၣ်ကရၢကရိထီၣ်ဝဲ ကညီဒီကလုာ်စၢဖှိၣ်ကရၢဖဲ 1947 နံၣ် လါဖ့ၤဘြူၤအါရံၤ 5 သီန့ၣ်လီၤ. အတၢ်ပညိၣ်ကွၢ်စိန့ၣ် ကရၢအံၤဆၢထၢၣ်ခၢၣ်စး ဒီးတီခိၣ်ရိၣ်မဲဝဲ ကညီဒီကလုာ်လၢကဂဲၤလိာ်မၤလၢပှဲၤဝဲ ကညီဒီကလုာ်အတၢ်မိၣ်န့ၢ်သးလီလၢထံရူၢ်ကီၢ်သဲးအကျဲန့ၣ်လီၤ. သနာ်က့ ပှၤပၢတၢ်ကီၢ်ပဒိၣ်တစိၤဘၣ်တစိၤန့ၣ် စူးကါဝဲသုးဂ့ၢ်ဝီတၢ်စုဆူၣ်ခီၣ်တကးအကျဲဒီး ဒုးအိၣ်ထီၣ်ဝဲစုကဝဲၤအတၢ်ဘၣ်ဂံာ်ဂူာ်န့ၣ်လီၤ. အဃိလၢခံကတၢၢ်န့ၣ် လၢတၢ်ဒီသဒၢလီၤက့ၤကညီဒီကလုာ်ထံရူၢ်ကီၢ်သဲးတၢ်အိၣ်ဆၢထၢၣ် ဒီးလၢတၢ်ဒီသဒၢက့ၤကမျၢၢ်ထံဖိကီၢ်ဖိ ဒီးကညီဒီကလုာ်အတၢ်စုလီၢ်ခီၣ်ခိၣ်အဂီၢ် စးထီၣ်ဖဲ 1949 နံၣ် လါယနူၤအါရံၤ 31 သီန့ၣ် ကညီဒီကလုာ်စၢဖှိၣ်ကရၢအံၤ ဘၣ်ဖီၣ်ထီၣ်ဝဲစုကဝဲၤ ဒီးဘၣ်နုာ်လီၤဝဲဆူစုကဝဲၤတၢ်ဒုးပၢၢ်ဆၢတၢ်ဂဲၤလိာ်အပူၤန့ၣ်လီၤ. ဒ်တၢ်ဟ့ၣ်မူဟ့ၣ်ဒါတ့ၢ်အီၤအသိး KNU ကညီဒီကလုာ်စၢဖှိၣ်ကရၢတီခိၣ်ရိၣ်မဲဝဲ ကညီဒီကလုာ်အတၢ်ဂဲၤလိာ်အံၤတပယူာ်ဃီ, ဒီးခီဖျိလၢကညီကမျၢၢ်ထံဖိကီၢ်ဖိတဖၣ် အတၢ်ဆီၣ်ထွဲနီၢ်နီၢ်အဃိ ပှဲၤထီၣ်ဝဲ 73 နံၣ်လံန့ၣ်လီၤ. လၢစုကဝဲၤတၢ်ဒုးပၢၢ်ဆၢ 73 နံၣ်အတီၢ်ပူၤ တၢ်ဘၣ်သံဘၣ်ပှၢ်, တၢ်ဘၣ်က့ဘၣ်ကွဲး ဒီးတၢ်ဟးဂူာ်ဟးဂီၤတဖၣ် အိၣ်ဝဲတဆံးတစှၤဘၣ်န့ၣ်လီၤ. ဒ်န့ၣ်အသိး လၢတၢ်မၤလၢပှဲၤကညီဒီကလုာ်အတၢ်မိၣ်န့ၢ်သးလီအဂီၢ် ခီဖျိလၢထံရူၢ်ကီၢ်သဲး ကလံၤသီၣ်ဂီၤတဖၣ်အဃိ, ဒီးလၢကရၢအဒွဲပူၤထံရူၢ်ကီၢ်သဲးတၢ်တူၢ်ခီၣ်ပာ်သး, ထံရူၢ်ကီၢ်သဲးတၢ်အိၣ်ဆၢထၢၣ်, ထံရူၢ်ကီၢ်သဲးအတၢ်လဲၤကျဲ ဒီးတၢ်ထံၣ်တဒ်သိးလိာ်သးအဃိ, တၢ်ပာ်ဒ့ၣ်ပာ်ကမၣ်လိာ်သး, တၢ်လီၤမုၢ်လီၤဖး, တၢ်ပာ်ဒ့ၣ်ပာ်ဒါလိာ်သး, ဒီးတၢ်ဒုးလိာ်ယၤလိာ်သး အိၣ်ထီၣ်တ့ၢ်ဝဲလၢပပှၤကလုာ်ကဒဲကဒဲအဘၢၣ်စၢၤန့ၣ်လီၤ. ပှၤမၤသကိးတၢ်တနီၤလီၤဘှံးလီၤဘှါဝဲ, ဒီးတၢ်စူၢ်တၢ်နာ်ဟးဂီၤကွံာ်ဝဲ, ဒီးပာ်တ့ၢ်ကွံာ်ဝဲ KNU ကညီဒီကလုာ်စၢဖှိၣ်ကရၢဃုာ်ဒီးတၢ်မၤသကိးန့ၣ် အိၣ်စ့ၢ်ကီးလီၤ. တၢ်မၤလၢပှဲၤကညီဒီကလုာ်စၢဖှိၣ်ကရၢထံရူၢ်ကီၢ်သဲးတၢ်ပညိၣ်ကွၢ်စိအဂီၢ်, ဒ်ကညီဒီကလုာ်စၢဖှိၣ်ကရၢထံရူၢ်ကီၢ်သဲးတၢ်မၤအကျဲ, ကညီတၢ်ပၢၢ်ဆၢအခီၣ်တဃၣ်အကျဲသနူဒီး တၢ်မၤရဲၣ်ကျဲၤတၢ်ပာ်လီၤအီၤအသိး, ဒ်ထံရူၢ်ကီၢ်သဲးတၢ်အိၣ်သးအဖီခိၣ်, KNU ကညီဒီကလုာ်စၢဖှိၣ်ကရၢပှၤတီခိၣ်ရိၣ်မဲတၢ်တဖၣ် ပာ်လီၤဝဲထံရူၢ်ကီၢ်သဲးတၢ်မၤရဲၣ်ကျဲၤ, သုးဂ့ၢ်ဝီတၢ်မၤကျဲ, ဒီးတၢ်ဒုးတၢ်ယၤတၢ်ရဲၣ်ကျဲၤတဖၣ် တကတီၢ်ဘၣ်တကတီၢ်န့ၣ်လီၤ. စးထီၣ်လၢ 2012 နံၣ်န့ၣ် KNU ကညီဒီကလုာ်စၢဖှိၣ်ကရၢမၤတၢ်ပတုာ်တၢ်ခးဒီး ကီၢ်ပယီၤပှၤပၢတၢ်န့ၣ်လီၤ. ဖဲ 2015 နံၣ်န့ၣ် မၤဝဲထံကီၢ်ဒီတဘ့ၣ်တၢ်ပတုာ်တၢ်ခးအလံာ်ဃံဃာ် ဃုာ်ဒီးကလုာ်ဒူၣ်တၢ်ပၢၢ်ဆၢကရၢအဂုၤအဂၤတဖၣ် လၢတၢ်ကထံၣ်လိာ်စံးကတိၤထံရူၢ်ကီၢ်သဲး ဒီးကျဲၤဘၣ်လိာ်ထံရူၢ်ကီၢ်သဲးတၢ်ဂ့ၢ်ကီ, ဒီးလၢတၢ်ကသူၣ်ထီၣ် Federal Democracy ကီၢ်စၢဖှိၣ်အဂီၢ်န့ၣ်လီၤ. ဘၣ်ဆၣ်ဒီးတၢ်မၤဖျါထီၣ်ထံကီၢ်ဒီတဘ့ၣ်တၢ်ပတုာ်တၢ်ခးအလံာ်ဃံဃာ်အံၤ တၢ်အၢၣ်လီၤဘၣ်သးအသိး လၢတၢ်ထဲသိးတုၤသိးဒီးတၢ်သ့ၣ်ညါပာ်ပနီၣ်လိာ်သးတအိၣ်ဘၣ်အဃိ, ဒ်တၢ်မုၢ်လၢ်အိၣ်ဝဲအသိး တၢ်ပတုာ်တၢ်ခးအဂၢၢ်အကျၢၤဒီး တၢ်ထံၣ်လိာ်စံးကတိၤထံရူၢ်ကီၢ်သဲးအဆၢတဖၣ် တအိၣ်ဖျါထီၣ်ဝဲဘၣ်. လၢတၢ်ပတုာ်တၢ်ခး 10 နံၣ်အတီၢ်ပူၤ KNU ကညီဒီကလုာ်စၢဖှိၣ်ကရၢ ပှၤဘၣ်မူဘၣ်ဒါတဖၣ် ဘၣ်ဂုာ်ကျဲးစၢးဝဲလၢကျဲအါဘိ, ဒ်သိးဒီးတၢ်မၤလၢပှဲၤကညီဒီကလုာ်ထံရူၢ်ကီၢ်သဲး တၢ်ပညိၣ်ကွၢ်စိလၢကလၢထီၣ်ပှဲၤထီၣ်အဂီၢ်န့ၣ်လီၤ. လၢတၢ်န့ၣ်အမဲာ်ညါ စးထီၣ်လၢ 2021 နံၣ် လါဖ့ၤဘြူၤအါရံၤ 1 သီအနံၤ ကီၢ်ပယီၤသုးမုၢ်ခိၣ်နၢ် ပှၤဘၣ်မူဘၣ်ဒါအဒိၣ်ထီတဖၣ် ပအၢပသီ ဒီးဖီၣ်ဒုးဃာ်ဝဲကီၢ်စဲၣ်ကီၢ်စၢဖှိၣ် ဒီးကီၢ်ပဒိၣ်ခိၣ်နၢ်တဖၣ် ဒီးဟံးန့ၢ်ဆူၣ်ကွံာ်ထံကီၢ်တၢ်စိကမီၤန့ၣ်လီၤ. ကီၢ်ပယီၤသုးမုၢ်ဟံးန့ၢ်ဆူၣ်ထံကီၢ်တၢ်စိကမီၤအံၤ တဖိမံဒီးထံကီၢ်သဲစးတၢ်ဘျၢခိၣ်သ့ၣ်ဘၣ်အဃိ, ထံဖိကီၢ်ဖိကမျၢၢ် ဒီးကီၢ်ပဒိၣ်ပှၤမၤတၢ်ဖိလၢထံကီၢ်ဒီတဘ့ၣ် တတူၢ်လိာ်ဝဲဘၣ်ဒီးထီဒါခိၣ်ကျၢၢ်ဝဲ သုးလၢအဟံးဆူၣ်ထံကီၢ်တၢ်စိကမီၤအံၤန့ၣ်လီၤ. မ့ၢ်တၢ်မၤဟးဂီၤကွံာ် democracy အထူသနူ ဒီးမ့ၢ်တၢ်သူၣ်ထီၣ်က့ၤသုးမီၤစိရိၤအတၢ်ပၢတၢ်ပြးအဃိ, ကီၢ်ပဒိၣ်ပှၤမၤတၢ်ဖိတဖၣ် ပာ်ဖျါထီၣ်ဝဲ ခီဖျိတထီၣ်တၢ်မၤဘၣ်န့ၣ်လီၤ. အဃိထံဖိကီၢ်ဖိကမျၢၢ် တၢ်ပာ်ဖျါထီဒါခိၣ်ကျၢၢ်သုးမီၤစိရိၤဟံးန့ၢ်ဆူၣ်တၢ်စိကမီၤတဖၣ် ဆူၣ်ထီၣ်ဝဲကွ့ၢ်ကွ့ၢ်လီၤ. ကမျၢၢ်တၢ်ထီဒါခိၣ်ကျၢၢ်သုးအတၢ်ဟံးန့ၢ်ဆူၣ်တၢ်စိကမီၤတဖၣ်လၢတၢ်မုာ်တၢ်ခုၣ်အကျဲလီၤ. ဘၣ်ဆၣ် မ့မ့ၢ်ကီၢ်ပယီၤသုးတခီ စူးကါဝဲ တၢ်စုဆူၣ်ခီၣ်တကးအကျဲ မၤဆူးမၤဆါ မၤတရီတပါဒီးခးသံကွံာ်ဝဲ ပှၤထီဒါခိၣ်ကျၢၢ်အီၤတဖၣ် ဃုာ်ဒီးထံဖိကီၢ်ဖိကမျၢၢ်လၢအတၢ်ကမၣ်တအိၣ်ဘၣ်တဖၣ် ဆူၣ်မဲာ်ကဲမဲာ်န့ၣ်လီၤ. အဃိထံရူၢ်ကီၢ်သဲးခိၣ်နၢ်ဃုာ်ဒီးကရူၢ်ကရၢသဘျ့ ဒီးသူၣ်ဘီၣ်သးစၢ်တဖၣ် ဘၣ်ဃ့ၢ်အိၣ်ကဒုဝဲဆူကလုာ်ဒူၣ်ပှၤပၢၢ်ဆၢတၢ်ဖိတဖၣ်အဟီၣ်ကဝီၤပူၤန့ၣ်လီၤ. တနီၤတခီဘၣ်ဟဲဃ့ၢ်အိၣ်ကဒုဝဲလၢ KNU ကညီဒီကလုာ်စၢဖှိၣ်ကရၢဟီၣ်ကဝီၤပူၤန့ၣ်လီၤ. ဆၢကတီၢ်ပူၤကွံာ်န့ၣ် ပှၤပၢၢ်ဆၢထီဒါ ပှၤပၢတၢ်တဖၣ်န့ၣ် မ့ၢ်ဒၣ်ကလုာ်ဒူၣ်လၢအဂဲၤလိာ်တၢ်လၢအပှၤကလုာ် ကဒိးန့ၢ်ဘၣ်ဝဲတၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးအခွဲးယာ်အဂီၢ်န့ၣ်လီၤ. မ့မ့ၢ်ကတီၢ်အံၤ ပှၤပယီၤဖိလၢတီၤပတီၢ်ခဲလၢာ်ဒ်အမ့ၢ် ကီၢ်ပဒိၣ်အခ့အပှၤ ပှၤမၤတၢ်ဖိလၢကီၢ်ဒီတဘ့ၣ် ဒီးပှၤသူၣ်ဘီၣ်သးစၢ်တဖၣ် အမဲာ်ဖးထီၣ်ဝဲ ဒီးဂဲၤထၢၣ်ထီဒါသုးမီၤစိရိၤလၢထံကီၢ်သဲး ထံရူၢ်ကီၢ်သဲးအကျဲ ဒီးလၢသုးဂ့ၢ်ဝီအကျဲ လၢခါဆူညါအဘူးအတီၢ် ဒီးတၢ်အိၣ်မူလၢကလဲၤထီၣ်လဲၤထီဝဲအဂီၢ်န့ၣ်လီၤ. လၢတၢ်လီၢ်အါတီၤန့ၣ် ကရၢကရိထီၣ်ဝဲကမျၢၢ်တၢ်ဒီသဒၢတၢ်ကရၢ PDF ဒီးလီၢ်ကဝီၤတၢ်ဒီသဒၢတၢ်ကရၢ LDF တဖၣ် လၢအက့ၢ်အဂီၤအကလုာ်ကလုာ်ဒီးနုာ်လီၤဝဲဆူစုကဝဲၤတၢ်ဒုးပၢၢ်ဆၢအပူၤ လၢကမၤကတၢၢ်ကွံာ်ဝဲသုးမီၤစိရိၤသနူဒီးမီၤစိရိၤသနူအကလုာ်ကလုာ် ဒီးလၢတၢ်သူၣ်ထီၣ် Federal Democracy ကီၢ်စၢဖှိၣ်အဂီၢ်န့ၣ်လီၤ. စုကဝဲၤတၢ်ဘၣ်ဂံာ်ဂုာ်တဖၣ်အံၤ ဟဲဘၣ်ထွဲဘၣ်ဃးလိာ်သးဒီး KNU ကညီဒီကလုာ်စၢဖှိၣ်ကရၢအဃိ ကမျၢၢ်ထံဖိကီၢ်ဖိလၢဟီၣ်ခိၣ်ဂီၤတနီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒီးတၢ်ပျံၤတၢ်ဖုး ဒီးသးသမူတၢ်ဘံၣ်တၢ်ဘၢအဂီၢ်ဒီး ဘၣ်ပာ်တ့ၢ်ကွံာ်ဝဲဒူသဝီဟံၣ်ဃီ ဒီးဘၣ်ဃ့ၢ်အိၣ်ကဒုဝဲဆူ မှံခိၣ်သိၣ်လၣ် အိၣ်ထီၣ်ဝဲလၢတၢ်လီၢ်အါတီၤန့ၣ်လီၤ. ပပှၤကလုာ်ကညီဖိခဲလၢာ်သ့ၣ်သုဧၢ, အဲၣ်ကလုာ်ပှၤပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, ကညီဒီကလုာ်တၢ်ပၢၢ်ဆၢတၢ်ကွၢ်စိ မ့ၢ်တၢ်ရူးလီၤကွံာ်သုးမီၤစိရိၤသနူ ဒီးကလုာ်ဒူၣ်ဒိၣ်စိသနူတဖၣ်, ဒီးမ့ၢ်တၢ်သူၣ်ထီၣ် Federal ကီၢ်စၢဖှိၣ်တံၢ်နီၣ် လၢအအိၣ်ဒီးကလုာ်တၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးခွဲးယာ်တဖၣ်န့ၣ်လီၤ. တၢ်ပညိၣ်တဖၣ်အံၤ မ့ၢ်တၢ်လၢအဘၣ်ထွဲဒီးကညီဒီကလုာ် ဒီးကညီတၢ်ကရၢကရိခဲလၢာ်လၢအဂဲၤလိာ်လၢ ကညီကလုာ်အတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ်လီၤ. လၢန့ၣ်အမဲာ်ညါ မ့ၢ်တၢ်လၢအဘၣ်ထွဲလိာ်သးဒီး ထံကီၢ်ဒီတဘ့ၣ် ဒီးကလုာ်ဒူၣ်ထံဖိကီၢ်ဖိခဲလၢာ် အတၢ်မုၢ်လၢ်ကွၢ်စိဒီးတၢ်ဘျုးတၢ်ဖှိၣ်အဂီၢ်န့ၣ်လီၤ. ကတီၢ်အံၤ ပဘၣ်ကွၢ်ဆၢၣ်မဲာ်ဒီးသုးမီၤစိရိၤကရူၢ် လၢဖီၣ်ဃာ်ဒီးစူးကါဝဲပယီၤကလုာ်ဒူၣ်ဒိၣ်စိသနူန့ၣ်လီၤ. ပပှၤကလုာ် မ့ၢ်ဘၣ်ကွၢ်ဆၢၣ်မဲာ်ကဒီးကလုာ်ဒူၣ်ဒိၣ်စိသနူ ဒီးမီၤစိရိၤသနူတဖၣ်န့ၣ် ပကပၢၤဃာ်ကၢၤဃာ်ပပှၤကလုာ်အက့ၢ်အဂီၤ အတၢ်စံၣ်စိၤတဲစိၤ ဒီးလုၢ်လၢ်ထူသနူဒီးပပှၤကလုာ် ကအိၣ်စံာ်အိၣ်ကျၢၤ ဒီးလဲၤထီၣ်လဲၤထီဝဲ လၢလူၤထီၣ်စိၤအတၢ်လဲၤထီၣ်လဲၤထီအဂီၢ်န့ၣ် တန့ၢ်တသ့ဘၣ်. အဃိအလီၢ်အိၣ်လၢ ကညီကလုာ် ကညီတၢ်ကရၢကရိ ဒီးကလုာ်ဒူၣ်ထံဖိကီၢ်ဖိခဲလၢာ်တဖၣ် ပာ်ဖှိၣ်မၤသကိးတၢ်လၢတၢ်ရူးလီၤဒီးမၤကတၢၢ်ကွံာ် သုးမီၤစိရိၤသနူ ကလုာ်ဒူၣ်ဒိၣ်စိသနူ ဒီးကယဲၢ်မီၤစိရိၤသနူအကလုာ်ကလုာ် ဒီးလၢတၢ်သူၣ်ထီၣ် Federal Democracy ကီၢ်စၢဖှိၣ်အဂီၢ်န့ၣ်လီၤ. အဃိကီၢ်စၢဖှိၣ်အံၤ တၢ်မုာ်တၢ်ခုၣ်ဒီးတၢ်လဲၤထီၣ်လဲၤထီအဂီၢ်န့ၣ် ကျဲအိၣ်ဒၣ်ထဲတဘိအိၣ်လၢတၢ်ကဘၣ်သူၣ်ထီၣ် Federal Democracy ကီၢ်စၢဖှိၣ်လၢ အိၣ်ဒီး democracy ခွဲးယာ်သဘျ့ ကလုာ်တၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးခွဲးယာ်တဖၣ် လၢကလုာ်ဒူၣ်ဒီးထံဖိကီၢ်ဖိခဲလၢာ်အဂီၢ်န့ၣ်လီၤ. ယသးအိၣ်ပာ်ဖျါထီၣ် ဒီးဃ့ထီၣ်ယဲဆူဘီမုၢ်စၢဖှိၣ်ကရၢ ဒီးအၤစံယၤထံကီၢ်ကရၢတဖၣ်လၢ တၢ်ကျဲဘၣ်လိာ်ထံကီၢ်အံၤ တၢ်မုာ်တၢ်ခုၣ်ဒီးထံရူၢ်ကီၢ်သဲးတၢ်ဘံၣ် တၢ်ဘၣ်ဂံာ်ဂုာ်တဖၣ်အံၤအဂီၢ်န့ၣ် ကဆီၣ်ထွဲမၤသကိးဝဲဒၣ်လၢအသနၢၣ် လၢအလီၢ်ကျဲဒၣ်ဝဲ လၢအဖိမံဒီးကီၢ်စၢဖှိၣ်အံၤ အတၢ်သးအိၣ်တံၢ်နီၣ်န့ၣ်လီၤ. လၢခံကတၢၢ်ဖဲလၢကညီဒီကလုာ်တၢ်ဒုးပၢၢ်ဆၢပှဲၤထီၣ် 73 နံၣ်အမုၢ်နံၤအံၤ မ်ပကဂဲၤလိာ် ဒီးသူၣ်ထီၣ်သကိး Federal Democracy ကီၢ်စၢဖှိၣ်လၢအပူၤဖျဲးဒီးသုးမီၤစိရိၤသနူ ကလုာ်ဒူၣ်ဒိၣ်စိသနူ ဒီးကယဲၢ်မီၤစိရိၤသနူအကလုာ်ကလုာ်န့ၣ်လီၤ. လၢကလုာ်ဒူၣ်ဒီးထံဖိကီၢ်ဖိခဲလၢာ် တၢ်ဘၣ်ဘျုးဘၣ်ဖှိၣ် ဒီးတၢ်လဲၤထီၣ်လဲၤထီအဂီၢ် ဒီးလၢတၢ်ဟ့ၣ်သါတ့ၢ်တၢ်မုာ်တၢ်ခုၣ် လၢအိၣ်စံာ်အိၣ်ကျၢၤဆူဖိစိၤလံၤစိၤကန့ၢ်ကသ့ဝဲအဂီၢ်န့ၣ် ကရူၢ်ကရၢလၢအဘၣ်ထွဲဘၣ်ဃးခဲလၢာ် ဃုာ်ဒီးကညီကလုာ်ကမျၢၢ်ထံဖိကီၢ်ဖိခဲလၢာ် ပကအိၣ်ဒီးတၢ်ဃူတၢ်ဖိး တၢ်သးခူတလ့ၢ် ဒီးဂဲၤလိာ်မၤတၢ်လၢာ်ဂံၢ်လၢာ်ဘါ လၢပတၢ်ဂဲၤလိာ်ဆူညါပူၤန့ၣ် မ့ၢ်ယတၢ်သဆၣ်ထီၣ် ဒီးတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်လံာ်ဟ့ၣ်ယုၢ်နီၤ လၢအဝဲန့ၣ် သုးခိၣ်အဝဲန့ၣ် သုးခိၣ်ကျၢၢ်စိရိအဝဲန့ၣ် မူတူစ့ဖိဒၣ်ဝဲနီၤ ယမဲာ်သးအိၣ်ဖဲအံၤ. Okay ဒီးပကရှဲဝဲဒၣ်တၢ်သးဝံၣ်လၢနီၤ အဝဲန့ၣ် သိၣ်ဒူလၢထံလီၢ်ကီၢ်ပူၤဒၣ်ဝဲနီၤ လၢကညီတၢ်ပၢၢ်ဆၢပှဲၤထီၣ်ဝဲဒၣ် 73 ဝီအနံၣ်ဝဲအံၤန့ၣ်နီၤ အဝဲသ့ၣ်သးဝံၣ်ဝဲဒၣ်မ့ၢ်နီၤ. ဒီးတနံၣ်ညါအံၤန့ၣ်နီၤ ကဲလၢ အဝဲန့ၣ်တၢ်ဒုးတၢ်ယၤနီၤ ဒီးတၢ်အိၣ်သးသ့ၣ်တဖၣ်တဂၢၢ်တကျၢၤဘၣ်အဃိန့ၣ်နီၤ ကညီတၢ်ပၢၢ်ဆၢမုၢ်နံၤဒၣ်ဝဲန့ၣ် တၢ်မၤလၤကပီၤန့ၣ် လီၤဆီဒိၣ်န့ၢ်ဒံးဝဲဒၣ်လၢအပူၤကွံာ်တနံၣ်နီၤ. အဃိသတးန့ၣ် video လၢအပူၤကွံာ်တနံၣ်အိၣ်စ့ၢ်ကီးဝဲဒၣ်လၢကညီတၢ်ပၢၢ်ဆၢနီၤ. အဃိသတးန့ၣ် ပကအဝဲန့ၣ်ကွၢ်ဒီးဒိကနၣ်ဝဲဒၣ်တၢ်သးဝံၣ်မ့ၢ်နီၤ. ထီလံ, မံခ့လၢတဂ့ၤ, မုၢ်နံၤအသီလၢပဂီၢ်ဟဲတုၤလံ. ကျဲးစၢးဃုထံၣ်က့ၤ တၢ်ထူၣ်ဖျဲးလၢပဂီၢ်, ဝံၤက့ၤတၢ်ဆၢကတီၢ်ဒီး ဟ့ၣ်လီၤက့ၤပသး ခိၣ်နၢ်သိၣ်ဒူ အရၤန့ၢ်လီၤပသး ဒ်ပကအိၣ်ဒီးတၢ်သဘျ့ သးသမူလုၢ်ပှ့ၤဒိၣ် ဆိၣ်ဖှံတ့ၢ်လံဘၣ်ဆၣ် တုၤလၢခဲအံၤတၢ်သဘျ့လၢပဂီၢ်တအိၣ်. မိၢ်ထံပၢ်ထံ ကညီသးစၢ်ကိးဂၤ ပကူပာ်ဖှိၣ်ထီၣ်ပသး ယူၢ်ထီၣ်က့ၤပနီၣ်တယၤ ပှဲၤဒီးတၢ်အဲၣ် ဟံးလိာ်က့ၤပစု မုၢ်ကအိၣ်တနံၤ တၢ်မၤနၢၤကမ့ၢ်ပတၢ် ကလုာ်ဂၤအကျါ ဘၣ်တူၢ်တၢ်ဖှီၣ်တၢ်နး ပှဲၤဒီးတၢ်ဟီၣ်တၢ်ယၢၤတၢ်ကအုကစွါ ကလုာ်တၢ်ထူၣ်ဖျဲး ထံကီၢ်တၢ်သဘျ့ မ့ၢ်ပပှၤကလုာ်ကညီဖိအတၢ်လိၣ်ဘၣ်. ခိၣ်နၢ်သိၣ်ဒူ အရၤဟ့ၣ်လီၤအသး ဒ်ပကအိၣ်ဒီးတၢ်သဘျ့ သးသမူလုၢ်ပှ့ၤဒိၣ် စူၢ်ကွံာ်တ့ၢ်လံဘၣ်ဆၣ် တုၤလၢခဲအံၤတၢ်သဘျ့လၢပဂီၢ်တအိၣ်. မိၢ်ထံပၢ်ထံ ကညီသးစၢ်ကိးဂၤ ပကူပာ်ဖှိၣ်ထီၣ်ပသး ယူၢ်ထီၣ်က့ၤပနီၣ်တယၤ ပှဲၤဒီးတၢ်အဲၣ် ဟံးလိာ်က့ၤပစု မုၢ်ကအိၣ်တနံၤ တၢ်မၤနၢၤကမ့ၢ်ပတၢ် ယပှၤကလုာ်ယဲၢ် ဘၣ်ဆူၣ်ထီၣ်ပသး ဃ့သဘျိဆူညါ. အဝဲန့ၣ်နီၤ လၢအပူၤကွံာ်တနံၣ်ဒၣ်ဝဲ ဘၣ်တၢ်မၤလၤကပီၤဝဲဒၣ်နီၤ ကညီတၢ်ပၢၢ်ဆၢပှဲၤထီၣ်ဝဲဒၣ် 73 ဝီနီၤ. ဒီးပကဒုးသ့ၣ်နီၣ်လိာ်သးတၢ်သးဝံၣ်လၢနီၤ ပတၢ်ပၢၢ်ဆၢအံၤန့ၣ်တဝံၤဒံးဘၣ်နီၤ ပသးတဟီၣ်ဒၣ်ဝဲန့ၣ်နီၤ ပကဘၣ်ပာ်ဆူၣ်ဝဲဒၣ်အီၤနီၤ ခီဖျိလၢတၢ်သးဝံၣ် ကဲနီၤ တနံၤညါအံၤန့ၣ်နီၤ မ့ၢ်ဒၣ်လၢပတၢ်ဒုးသ့ၣ်နီၣ်ထီၣ်လိာ်က့ၤသးလၢနီၤ ကညီတၢ်ပၢၢ်ဆၢန့ၣ်နီၤ ပှဲၤထီၣ်ဝဲဒၣ် 73 ဝီနီၤ 73 နံၣ်နီၤ ဘၣ်ဆၣ်ဒီးနီၤ တၢ်လဲၤကျဲန့ၣ်တကတၢၢ်ဒံးဘၣ်နီၤ တၢ်လဲၤကျဲန့ၣ်တကတၢၢ်ဒံးဘၣ် ဒီးပကဘၣ်လဲၤဒံးဝဲဒၣ်ဆူညါဒီးပလိၣ်ဘၣ်ဝဲဒၣ်နီၤ ပှၤကမျၢၢ်ကညီဖိသ့ၣ်တဖၣ်နီၤ တၢ်ဆီၣ်ထွဲလၢတၢ်ပၢၢ်ဆၢဝဲအံၤ ကဝံၤဝဲနီၤ ချ့ချ့အဂီၢ် ဒီးပမၤလီၤမၢ်ကွံာ်ဝဲဒၣ် မၤကတၢၢ်ကွံာ်ဝဲဒၣ် ပယီၤသုးမီၤစိရိၤဝဲအံၤန့ၣ်နီၤ အစိၤကန့ၢ်အဂီၢ်န့ၣ်နီၤ ပကဆၢထၢၣ်ဒီးမၤသကိးဝဲဒၣ်န့ၣ်လီၤ. တၢ်ဘျုးဒိၣ်မး ဒီးပကလဲၤဝဲဒၣ်လၢဆူညါန့ၣ်နီၤ ကပာ်ဖျါထီၣ်န့ၢ်ဝဲဒၣ်သု တၢ်ကစီၣ်လၢပယီၤသုးဟဲခးလီၤတၢ်ကဘီယူၤလၢနီၤ သံကီၢ်ထးကဒီးနီၤ တၢ်ဟးဂူာ်ဟးဂီၤအိၣ်နီၤ အဃိသတးန့ၣ် အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါလၢအမ့ၢ်ဝဲဒၣ် ထံလီၢ်ကီၢ်ပူၤတၢ်ကစီၣ်မ့ၢ်နီၤ ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်တက့ၢ်နီၤ တၢ်ဘျုး.